Hello ကိးဂၤဒဲးနီၤ, တနံၤညါအံၤန့ၣ် September 22 သီလံနီၤ, 2020 နီၤ, မ့ၢ်ဝဲဒၣ် Tuesday မ့ၢ်နီၤ. ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တၢ်ကပီၤတခါအံၤတဘၣ်လီၤဘၣ်စးဘၣ်ယၤခီ, မၤဘၣ်တၢ်ကပီၤကဲဖျါသူနီၤဝါနီၤ. Okay, အဝဲန့ၣ် ပှၤလၢအိၣ်ခိးဒိကနၣ်တၢ်ကစီၣ်ပှဲၤဂၤလဲၣ်နီၤ. တဟါညါအံၤန့ၣ် ယဟဲထီၣ် live ဆိဝဲဒၣ်တစဲးမ့ၢ်နီၤ. ဘၣ်မနုၤဃိလဲၣ်, ယဘၣ်မၤလံာ်အိၣ်ဒီဒူၣ်အဃိသတးန့ၣ် ဆိကမိၣ်ယကမၤဝံၤဆိတၢ်ကစီၣ်နီၤ, မ့ၢ်ဝံၤဒီးယကမၤလံာ်မ့ၢ်နီၤ. အဃိသတးန့ၣ် ဘၣ်သ့ၣ်သ့ၣ်ပှၤတနီၤနီၤဒ် တပာ်သူၣ်ပာ်သးဘၣ်မ့ၢ်နီၤ. ညီနုၢ်န့ၣ် ယ live ဝဲဒၣ်လၢ 9 နၣ်ရံၣ် ဘူးထီၣ်နၣ်ရံၣ် 10 ထဲန့ၣ်မ့ၢ်နီၤ. ဒ်လဲၣ်ဂ့ၤသ့ၣ်နီၤ, သုမ့ၢ်အဝဲန့ၣ် စဲၤခံဘၣ်ဖုလၢ live န့ၣ် သုက့ၤကွၢ်ကဒါက့ၤသ့လီၤမ့ၢ်နီၤ. ဒီးတၢ်ကစီၣ်အဆိကတၢၢ်လၢနီၤ ကဟ့ၣ်ခီဟ့ၣ်နီၤခဲအံၤန့ၣ်နီၤ, တနံၤညါအံၤန့ၣ်နီၤ UN General Assembly မ့ၢ်နီၤ, UN အိၣ်ဝဲဒၣ်ဒီးအဝဲန့ၣ် တၢ်အိၣ်ဖှိၣ်အကလုာ်ကလုာ်မ့ၢ်နီၤ. တနံၤတဘျီန့ၣ် အဝဲသ့ၣ်အိၣ်ဒီးတၢ်အိၣ်ဖှိၣ်ကလုာ်ကလုာ်နီၤ. ဒီးလၢတၢ်အိၣ်ဖှိၣ်ပူၤန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢနီၤ US ဒီး China န့ၣ်နီၤ အဝဲန့ၣ် တၢ်ဖ့ၣ်ဆၢဆူၣ်ထီၣ်မ့ၢ်နီၤ, အမဲရကၤဒီးတရူးကီၢ်တၢ်ဖ့ၣ်ဆၢဆူၣ်ထီၣ်နီၤ. ဘၣ်မနုၤဃိလဲၣ်နီၤ, တဲဝဲဒၣ်လၢ တၢ်ဖ့ၣ်ဆၢလၢအဝဲန့ၣ် တရူးကီၢ်ဒီးအမဲရကၤဘၢၣ်စၢၤန့ၣ်နီၤ ဆူၣ်ထီၣ်ဝဲဒၣ်လၢနီၤ UN တနံၣ်တဘျီတၢ်အိၣ်ဖှိၣ်မ့ၢ်နီၤ, လၢဘၣ်တၢ်မၤအီၤလၢ New York ဖဲန့ၣ်နီၤ, လၢအဝဲန့ၣ်ခီဖျိဝဲဒၣ်လၢနီၤ အမဲရကၤကီၢ်ခိၣ်မ့ၢ်နီၤ US President နီၤ Donald Trump န့ၣ်နီၤ ပာ်ဒံးပာ်ကမၣ်ဝဲဒၣ်နီၤ တရူးကီၢ်လၢအရၤလီၤဝဲဒၣ် coronavirus တၢ်ဆါအဃိနီၤ. ဒီးတၢ်ကစီၣ်ပာ်ဖျါထီၣ်ဝဲဒၣ်နီၤ အဝဲကိးဝဲဒၣ် ကိးလီၤဝဲဒၣ်တရူးကီၢ်မ့ၢ်နီၤ, ကိးလီၤဝဲဒၣ်တရူးကီၢ်လၢနီၤ ကဘၣ်ဟံးမူဟံးဒါဝဲဒၣ် ဘၣ်ဃးဝဲဒၣ်လၢ pandemic မ့ၢ်နီၤ, တၢ်ဆါတတြူးတခါအံၤနီၤ. ဒီးလၢအဝဲတၢ်ကတိၤ လၢတၢ်ကတိၤပူၤန့ၣ်နီၤ တရူးအဝဲန့ၣ်အကီၢ်ခိၣ်လၢအမ့ၢ်ဝဲဒၣ် Xi Jinping အီၤဒ်န့ၣ်နီၤ အဝဲတဲဝဲဒၣ်လၢအဝဲသ့ၣ်အထံကီၢ်တအိၣ်ဒီးအဝဲန့ၣ် တအိၣ်ဒီးပကတဲတၢ်လဲၣ် တၢ်ပာ်သးလၢကစးထီၣ်ဝဲဒၣ် တၢ်ဒုးခုၣ်ဘၣ်မ့ၢ်နီၤ, Cold War မ့ၢ်နီၤ. ဒီးတၢ်ဒုးခုၣ်န့ၣ်ကဲမနုၤလဲၣ်နီၤ, တၢ်လၢတၢ်ဒုးခုၣ်န့ၣ်ကဲဝဲဒၣ် တၢ်ဒုးဘၣ်ဃးဝဲဒၣ်လၢ ထံရူၢ်ကီၢ်သဲးနီၤ, တၢ်ဒုးဘၣ်ဃးဝဲဒၣ်လၢမုၢ်ကျိၤဝဲၤကွာ် ဒီးတၢ်ဒုးဘၣ်ဃးဝဲဒၣ်လၢ တၢ်ရၤလီၤဝဲဒၣ်တၢ်ကစီၣ်လၢအတမ့ၢ်တတီမ့ၢ်နီၤ, propaganda မ့ၢ်နီၤ, အဝဲန့ၣ်ကဲဒၣ်တၢ်ဒုးခုၣ်မ့ၢ်နီၤ. ဒ်သိး ခ့ခါဆၢကတီၢ်ခဲအံၤန့ၣ် အါတက့ၢ်ပှၤဒုးတၢ်လၢတၢ်ဒုးခုၣ်မ့ၢ်နီၤ, တမ့ၢ်လၢဒ်သိးလၢညါလၢ ပှၤလၢအဒုးတၢ်လၢကျိလၢဝၤန့ၣ်အိၣ်လီၤမ့ၢ်နီၤ. နာ်က့အါတက့ၢ်ထံဒိၣ်ကီၢ်လဲၢ်သ့ၣ်န့ၣ်နီၤ ဒ်သိးတရူးကီၢ်ဒီးအမဲရကၤကီၢ်သ့ၣ်န့ၣ် အဝဲသ့ၣ်ဒုးဝဲဒၣ်တၢ်လၢတၢ်ဒုးခုၣ်မ့ၢ်နီၤ, ဒုးဝဲတၢ်လၢစီၢ်နီၤခိၣ်ဖီခိၣ်နီၤ. ဒီး အဝဲန့ၣ်တနံၣ်ညါအံၤ တဲဝဲဒၣ်လၢအဝဲန့ၣ် ဟီၣ်ခိၣ်တၢ် အဝဲန့ၣ်တၢ်စိတၢ်ကမီၤန့ၣ်မ့ၢ်နီၤ အိၣ်ဝဲဒၣ်လၢအဝဲန့ၣ်ပှၤ 2600 စုပူၤမ့ၢ်နီၤ, လၢတရူးကီၢ်ဒီးအမဲရကၤဒီးအဝဲသ့ၣ်ခံဖုန့ၣ် ယူၤလိာ်အသးမ့ၢ်နီၤ. ဒီးတနံၣ်ညါအံၤန့ၣ်နီၤ လၢ summit လၢတၢ်မၤဝဲဒၣ်လၢ New York မ့ၢ်နီၤ, တၢ်အိၣ်ဖှိၣ်ဖးဒိၣ်န့ၣ်မ့ၢ်နီၤ, ကဲဝဲဒၣ်အါတက့ၢ်န့ၣ် အဝဲသ့ၣ်မၤဝဲဒၣ်လၢ virtual နီၤ, virtual စံးတၢ်န့ၣ်နီၤ တမ့ၢ်လၢပှၤဟဲလၢဘျီၣ်ဒိၣ်ပူၤဒီးဆ့ၣ်နီၤသကိးမဲာ်သကိးမဲာ်ဘၣ်. Virtual န့ၣ် ကဲဝဲဒၣ်ဒ်သိး အဝဲသ့ၣ် record ပာ်စၢၤဝဲဒၣ် တၢ်ကတိၤသ့ၣ်ဘျီဒ်န့ၣ် ဆှၢလီၤဝဲဒၣ် အိးထီၣ်ဝဲဒၣ်လၢ video screen ဖးလဲၢ်ဒ်န့ၣ်မ့ၢ်နီၤ, ခီဖျိဝဲဒၣ်လၢတၢ်ဆူးတၢ်ဆါအဃိမ့ၢ်နီၤ. အဃိသတးန့ၣ် ဟီၣ်ခိၣ်ဒီဘ့ၣ်ခိၣ်နၢ်သ့ၣ်တဖၣ်န့ၣ်နီၤ အဝဲသ့ၣ် record ဃာ်ဝဲဒၣ် speech နီၤ, တၢ်စံးတၢ်ကတိၤဒီးဆှၢလီၤဝဲဒၣ်နီၤ. ဒီးအဝဲန့ၣ်နီၤ တရူးနီၤ, တရူးအဝဲန့ၣ် ကီၢ်ခိၣ် Donald Trump ဒ်န့ၣ် တဲဝဲဒၣ်လၢတရူးကီၢ်န့ၣ်နီၤ အမၤဆိးက့ဆါဘီဝဲဒၣ်ဟီၣ်ခိၣ်ဒီဘ့ၣ်မ့ၢ် အဲၣ်ဒိးစံးတၢ်န့ၣ် အရၤလီၤတၢ်ဆူးတၢ်ဆါမ့ၢ်နီၤ. အဃိသတးန့ၣ်နီၤ တဲဝဲဒၣ်လၢနီၤ ပကဘၣ် မၢဝဲဒၣ်တရူးဟံးမူဟံးဒါဝဲဒၣ်လၢတၢ်လၢအဝဲန့ၣ်အရၤလီၤဝဲအဃိနီၤ. ဒီးလၢအဝဲန့ၣ် တၢ်ဆူးတၢ်ဆါလီၤသီသီအခါန့ၣ်နီၤ တရူးကီၢ်န့ၣ် အဝဲသ့ၣ်မၤဝဲဒၣ် lockdown လၢအဝဲသ့ၣ်အထံလီၢ်ကီၢ်ပူၤမ့ၢ်နီၤ, lockdown ဒီး အဝဲန့ၣ် ဘၣ်ဆၣ်ဒီးနီၤ အဝဲန့ၣ်အမဲရကၤတဲဝဲဒၣ်လၢနီၤ အဝဲသ့ၣ်မၤဝဲဒၣ် lockdown ဘၣ်ဆၣ်နာ်က့ လၢအထံလီၢ်ကီၢ်ပူၤနာ်က့နီၤ ကဘီယူၤလၢအလဲၤထီၣ်ဟးထီၣ်က့ၤလီၤလၢထံဂုၤကီၢ်ဂၤန့ၣ် အဝဲသ့ၣ်တပံးဝဲဘၣ်မ့ၢ်နီၤ. စံးတၢ်န့ၣ် အဝဲပံးဝဲလၢလီၢ်ကဝီၤလီၤမ့ၢ်နီၤ. မ့မ့ၢ်ကဘီယူၤလၢအလဲၤလၢထံဂုၤကီၢ်ဂၤန့ၣ် တပံးဝဲဘၣ်အဃိသတးန့ၣ် တဲဝဲဒၣ်တၢ်ဆါန့ၣ်ရၤလီၤသးနီၤ. ဒီး ကီၢ်ခိၣ် Donald Trump စ့ၢ်ကီး အဝဲဆှၢလီၤဝဲဒၣ်အတၢ်ကတိၤလၢအ record ဃာ်ဝဲလီၤမ့ၢ်နီၤ, တမ့ၢ်လၢပှၤလဲၤထီၣ်လၢဘျီၣ်ဒိၣ်ပူၤဘၣ်နီၤ. ဒီး တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲ ပာ်ဒံးပာ်ကမၣ်ဝဲဒၣ် Beijing မ့ၢ်နီၤ တရူးကီၢ်နီၤ ခီဖျိဝဲဒၣ်လၢတၢ်ဃုထၢန့ၣ်ဘူးထီၣ်လံနီၤ ဒီးကီၢ်အမဲရကၤအပူၤန့ၣ် ပှၤသံန့ၣ်နီၤ အါန့ၢ်ဒ်ခံကလီၢ်လံမ့ၢ်နီၤ ခံကလီၢ်လံအဃိသတးန့ၣ်နီၤ အဝဲန့ၣ် တၢ်ကစီၣ် ပှၤတနီၤနီၤန့ၣ်နီၤ ပာ်ဝဲဒၣ် တၢ်ကမၣ်လၢ Donald Trump အလိၤနီၤ တဲဝဲဒၣ်လၢ Donald Trump ကၢၤဃာ်ဝဲဒၣ်တၢ်ဆူးတၢ်ဆါတန့ၢ်ဘၣ်နီၤ ဘၣ်ဆၣ်ဒီးဒ်သိးအကနၢၤဝဲဒၣ်တၢ်ဃုထၢအဂီၢ်န့ၣ်နီၤ ဃုဝဲဒၣ်ပှၤတဂၤလၢကပာ်ဒံးပာ်ကမၣ်ဒီး ပာ်ဒံးပာ်ကမၣ်ဝဲဒၣ်လၢတရူးအလိၤနီၤ ဒီး တၢ်ဖံးဆၢလၢတရူးကီၢ်ဒီးအမဲရကၤကီၢ်န့ၣ်မ့ၢ်နီၤ အဝဲန့ၣ် တနံၤညါအံၤန့ၣ်မ့ၢ်နီၤ အါထီၣ်နီၤ လၢတၢ်ဂ့ၢ်အါမံၤမ့ၢ်နီၤ ဘၣ်ဃးဝဲဒၣ်လၢ trade issue မ့ၢ်နီၤ trade န့ၣ် တၢ်ကူလဲမၤကၤနီၤ လၢတၢ်ကူလဲမၤကၤတဖၣ်နီၤ လၢ technology နီၤ ဒ်သိးတရူးကီၢ်သ့ၣ်န့ၣ် အဝဲသ့ၣ်ဃုာ်န့ၢ်ဝဲဒၣ်အမဲရကၤ technology သ့ၣ်အိၣ်က့ၤ ဒ်န့ၣ်အသိးမၤကတယံာ်ဘၣ် ဘၣ်ဃးဝဲဒၣ်လၢ တရူးအ company TikTok မ့ၢ်ဧါ TikTok ဒီး WeChat သ့ၣ်မတၤသ့ၣ်န့ၣ် အမဲရကၤထံၣ်ဝဲဒၣ်လၢနီၤ တၢ်ဘံၣ်တၢ်ဘၢတအိၣ်ဘၣ်လၢအဝဲသ့ၣ်ကဟံးန့ၢ်ဝဲဒၣ်အမဲရကၤထံဖိကီၢ်ဖိတၢ်ဂ့ၢ်တၢ်ကျိၤဒီးကသူဝဲဒ်န့ၣ်သ့ၣ်မ့ၢ်နီၤ အဃိသတးန့ၣ် မၤကတယံာ်ဘၣ်န့ၣ်နီၤ Donald Trump တဲဝဲဒၣ်လၢကပတုာ်ဝဲဒၣ် TikTok သ့ၣ် WeChat သ့ၣ်ဘၣ်ဆၣ်ဒီး company လၢအမ့ၢ်ဒၣ် TikTok န့ၣ် ဒ်သိးအမဲရကၤ company တဖျၢၣ်က့ၤပှ့ၤဝဲဒၣ်မ့ၢ်နီၤ က့ၤပှ့ၤဝဲဒၣ် share တနီၤအဃိသတးန့ၣ် တပှ့ၤဝဲလၢၤဘၣ်နီၤ အဃိသတးန့ၣ် တၢ်ဖံးဆၢဆူၣ်ထီၣ်စ့ၢ်ကီးဝဲဒၣ်လၢ Hong Kong အဃိမ့ၢ်နီၤ လၢအဝဲန့ၣ်နံၣ်ထီၣ်မဟါကၢန့ၣ်နီၤ တရူးဒုးအိၣ်ထီၣ်ဝဲဒၣ်တၢ်ဘံၣ်တၢ်ဘၢတၢ်ဘျၢလၢ Hong Kong အဖီခိၣ်ဒီး မၤန့ၢ်အါထီၣ်ဝဲဒၣ်တၢ်စိတၢ်ကမီၤဖီၣ်ဃံးအါထီၣ်ဝဲဒၣ် Hong Kong မ့ၢ်နီၤ အဃိသတးန့ၣ် ကီၢ်အမဲရကၤလၢအကူလဲမၤကၤသကိးတၢ်ဒီး Hong Kong ဒီး အမဲရကၤအဝဲၤဒၢဝဲၤလီၤသ့ၣ် တၢ်ဖံးတၢ်မၤသ့ၣ်လၢစဲးဖီကၢ်တၢ်မၤလီၤသ့ၣ် အိၣ်လၢ Hong Kong ဒီဒူၣ်သ့ၣ်တဖၣ်န့ၣ်နီၤ အဃိသတးန့ၣ် အဝဲသ့ၣ်ထီဒါဝဲဒၣ်တရူးလၢကဖီၣ်ဃံးဝဲဒၣ် Hong Kong မ့ၢ်နီၤ ဒီး ဒ်န့ၣ်အသိးပာ်ဃုာ်စ့ၢ်ကီးဝဲဒၣ်နီၤ တရူးတဖၣ် အတၢ်မၤအၢမၤနးဝဲဒၣ်လၢ Muslim လၢအအိၣ်ဝဲဒၣ်လၢတရူးကီၢ်သ့ၣ်တဖၣ်မ့ၢ်နီၤ အဃိသတးန့ၣ် တၢ်ကစီၣ်ဟဲထီၣ်ဝဲဒၣ်အါမးလၢတရူးကီၢ်န့ၣ် အဝဲသ့ၣ်ဖီၣ်ဝဲဒၣ် Muslim သ့ၣ်တဖၣ်လၢအိၣ်ဝဲဒၣ်လၢ Xinjiang province မ့ၢ်နီၤ Xinjiang အဝဲန့ၣ် ကီၢ်ဆၣ်ဖဲန့ၣ်နီၤ ဒီးအဝဲသ့ၣ် ပၢနုာ်ဝဲအီၤလၢ concentration camp မ့ၢ်နီၤ ဒ်သိးဒဲကဝီၤကန့ၣ် ပိာ်စၢ်မ့ၢ်နီၤ အဃိသတးန့ၣ် ဘၣ်ဃးတၢ်ဂ့ၢ်တခါန့ၣ်စ့ၢ်ကီး အဝဲန့ၣ် အမဲရကၤဒီးတရူးအဘၢၣ်စၢၤန့ၣ်နီၤ တၢ်ဖံးဆၢဆူၣ်ထီၣ်နီၤ ဒီးအဝဲန့ၣ် ကီၢ်ခိၣ် Donald Trump ကတိၤလီၤတၢ်ဝံၤအီၤဒ်န့ၣ်နီၤ ဒ်သိးအဝဲဆှၢလီၤဝဲဒၣ်တၢ်ကတိၤမ့ၢ်ဧါဒီး ပှၤအိးထီၣ်မ့ၢ်နီၤ အဝဲကတိၤလီၤတၢ်ဝံၤအီၤဒ်န့ၣ်နီၤ တရူးကီၢ်အဝဲန့ၣ် president လၢအမ့ၢ်ဒၣ် Xi Jinping အဝဲကတိၤလီၤတၢ်မ့ၢ်နီၤ ဒီးအဝဲကတိၤလီၤတၢ်န့ၣ်နီၤ အဝဲတဲဝဲဒၣ်လၢသးတအဲၣ်ဒိးဝဲဒၣ်လၢ တၢ်သဘံၣ်သဘုၣ်ကဲထီၣ်ဝဲဒၣ်လၢ civilization ဘၣ်မ့ၢ်နီၤ လၢအဝဲန့ၣ် ပတဲတၢ်လဲၣ် ဟီၣ်ခိၣ်ဖိထံကီၢ်အကျါဘၣ်နီၤ တဲဒၣ်လၢနီၤ ပကစဲး မၤလီၤစှၤဝဲဒၣ်ပတၢ်လီၤဆီသ့ၣ်တဖၣ်မ့ၢ်နီၤ အဲၣ်ဒိးစံးတၢ်န့ၣ် ပကစဲးမၤလီၤစှၤဝဲဒၣ်တၢ်ပာ်ဒ့ၣ်ပာ်ကမၣ်လိာ်သး ဒီးပကမၤဘှါရှဲဝဲဒၣ်တၢ်ဂ့ၢ်ကီသ့ၣ်တဖၣ်လၢစီၢ်နီၤခိၣ်လၢ တၢ်စံကတိၤသကိးလိာ်သးဒီး တၢ်ဖီၣ်လိာ်စုမ့ၢ်နီၤ ဒ်န့ၣ်အသိးနီၤ တရူးကီၢ်စ့ၢ်ကီး အဝဲသ့ၣ်အၢၣ်လီၤဝဲဒၣ်လၢ အဝဲသ့ၣ်ထံကီၢ်န့ၣ် ကဲဝဲဒၣ်ထံကီၢ်တဘ့ၣ်လၢ အဝဲန့ၣ် carbon dioxide လၢအမ့ၢ်ဒၣ် greenhouse gas မ့ၢ်နီၤ လၢပှၤကိးလၢ greenhouse gas နီၤ အဝဲန့ၣ်ကလံၤလၢအတဂ့ၤန့ၣ် အါကတၢၢ်မ့ၢ်နီၤ pollution မ့ၢ်နီၤ အဃိသတးန့ၣ် တရူးကီၢ်န့ၣ် အဝဲ အ president ပာ်ဖျါထီၣ်စ့ၢ်ကီးဝဲဒၣ်နီၤ တုၤလီၤဝဲဒၣ်လၢ 2060 န့ၣ်နီၤ အဝဲသ့ၣ်ကမၤကဆှီထီၣ်ကွံာ်ဝဲဒၣ်အဝဲန့ၣ် တရူးကီၢ်ကလံၤသီဂီၤမ့ၢ်နီၤ တုၤလီၤလၢ 2060 န့ၣ် အကဲဝဲဒၣ် ကမၤစှၤလီၤဝဲဒၣ်နီၤ ကလံၤလၢအဘၣ်အၢသ့ၣ်တဖၣ်နီၤ ဒီးကလံၤလၢအဘၣ်အၢန့ၣ် မၤစှၤလီၤသ့ဧါနီၤ သ့နီၤ ခီဖျိဝဲဒၣ်လၢနီၤ နတသူအါလၢဒ်သိးရ့ၣ်နီၣ်သိသ့ၣ်မ့ၢ်ဂ့ၤနီၤ သိလ့ၣ်သ့ၣ်တဖၣ်မ့ၢ်ဂ့ၤဒီး စဲးဖီကဟၣ်အဝဲန့ၣ် ကလံၤ စဲးဖီကဟၣ်ပတဲတၢ်လဲၣ် ကလံၤဟးထီၣ်သ့ၣ်တဖၣ်မ့ၢ်ဂ့ၤန့ၣ်နီၤ နမ့ၢ်မၤလီၤစှၤန့ၣ် ကလံၤန့ၣ်ကဆှီထီၣ်မ့ၢ်နီၤ အဃိသတးန့ၣ် တရူးကီၢ်န့ၣ် မ့ၢ်ကွၢ်လၢအနံၣ် 10 အတီၢ် နံၣ် 20 အတီၢ်ပူၤန့ၣ် အမ့ၢ်ထံကီၢ်တဘ့ၣ်လၢအဝဲန့ၣ် ကလံၤဘၣ်အၢကတၢၢ်နီၤ တဲဒၣ်နမ့ၢ်လဲၤဟးလၢအဝဲန့ၣ် Hong Kong န့ၣ် အဝဲန့ၣ်ကလံၤန့ၣ် တကဆှီဘၣ်နီၤ ကွၢ်တၢ်န့ၣ် အဖျါကဒုသ့ၣ်မ့ၢ်နီၤ ခီဖျိလၢကလံၤန့ၣ် ဘၣ်အၢတလၢမ့ၢ်နီၤ အဃိသတးန့ၣ် အဝဲသ့ၣ် အၢၣ်လီၤဝဲဒၣ်လၢကမၤကဆှီထီၣ်စ့ၢ်ကီးဝဲဒၣ်ကလံၤနီၤ ဒီးလၢအဝဲန့ၣ် တနံၤညါအံၤတၢ်ကတိၤန့ၣ်မ့ၢ်နီၤ President Xi လၢအကဲဝဲဒၣ်အဝဲန့ၣ် တရူးကီၢ် President မ့ၢ်နီၤ အဝဲကတိၤလီၤတၢ်န့ၣ်နီၤ အဝဲ ကတိၤတရံးစ့ၢ်ကီးဝဲဒၣ်ကီၢ်အမဲရကၤမ့ၢ်နီၤ တကိးထီၣ်ဝဲဒၣ်ကီၢ်အမဲရကၤအမံၤလိၤလိၤဘၣ် ဘၣ်ဆၣ်ဒီးတဲဝဲဒၣ်မ့ၢ်နီၤ အဝဲန့ၣ် no country has the right to dominate global affair မ့ၢ်နီၤ, တဲဒၣ်လၢ ထံကီၢ်တဘ့ၣ်မးန့ၣ် တအိၣ်ဒီးအစိကမီၤလၢ ကယီၤဃာ်ဝဲဒၣ် ပတဲတၢ်လဲၣ် ကဒိၣ်စိဝဲဒၣ်လၢဟီၣ်ခိၣ်ချၢတၢ်ကဲထီၣ်သးဘၣ်မ့ၢ်နီၤ. အဃိသတးန့ၣ် နကွၢ်စၢ်အမဲရကၤန့ၣ် အကဲဝဲဒၣ်အစိကမီၤဒိၣ်စိဝဲဒၣ်လၢထံဂုၤကီၢ်ဂၤအဖီခိၣ်မ့ၢ်နီၤ. အဃိသတးန့ၣ် တရူးအဲၣ်ဒိးတဲဝဲဒၣ်အမဲရကၤနီၤ, ဒီး control the destiny of others နီၤ, ဒီးတဲဝဲဒၣ်လၢ ဒ်သိး အမဲရကၤန့ၣ် တကြၢးဝဲဒၣ် တကြၢး control ဝဲဒၣ်ထံကီၢ်အဂၤအဘူၣ်အတီၢ်ဘၣ်မ့ၢ်နီၤ, တကြၢး control ဝဲဘၣ်နီၤ. ဒီးတဲဝဲဒၣ်လၢနီၤ အဝဲန့ၣ်အမဲရကၤန့ၣ် တကြၢးဟံးန့ၢ်ဝဲဒၣ်တၢ်ဘၣ်ဘျုးခဲလၢာ်ထဲလၢအကစၢ်ထံကီၢ်အဂီၢ်ဘၣ်နီၤ, အဝဲကတိၤဒုၣ်ဒွဲၣ်ဝဲဒၣ်ကီၢ်အမဲရကၤမ့ၢ်နီၤ, အတယၢၤထီၣ်ဝဲဒၣ်ကီၢ်အမဲရကၤအမံၤဘၣ်, ဘၣ်ဆၣ်ဒီးတၢ်ကတိၤဆၢန့ၣ် အကဲဝဲဒၣ် အဲၣ်ဒိးတဲဘၣ်ဃးဝဲဒၣ်အမဲရကၤန့ၣ် ပှၤသ့ၣ်ညါလီၤမ့ၢ်နီၤ. ဒီး လၢအတၢ်ကတိၤပူၤန့ၣ်နီၤ President Xi လၢအဝဲန့ၣ်တရူးကီၢ်တဲစ့ၢ်ကီးဝဲဒၣ်နီၤ, အဝဲသ့ၣ်တဖၣ်န့ၣ်နီၤ တုၤလီၤဝဲဒၣ်လၢ 2030 ဒီး 2060 န့ၣ်နီၤ ကမၤကဆှီထီၣ်ဝဲဒၣ်ကလံၤလၢအမ့ၢ်ဒၣ် carbon neutral မ့ၢ်နီၤ, carbon neutral န့ၣ် ကလံၤန့ၣ်ကကဆှီထီၣ်က့ၤမ့ၢ်နီၤ, ကမၤကဆှီက့ၤဝဲနီၤ. ဒီး ပကွၢ်စၢ်ဝဲနီၤ လၢအဝဲန့ၣ် UN Assembly နီၤ UN တၢ်အိၣ်ဖှိၣ်န့ၣ်နီၤ ထံဂုၤကီၢ်ဂၤခိၣ်နၢ်သ့ၣ်တဖၣ်လၢအဟဲထီၣ်စ့ၢ်ကီးအိၣ်ဝဲနီၤ, ဒီးအဝဲသ့ၣ်စ့ၢ်ကီးကတိၤလီၤတၢ်မ့ၢ်နီၤ, အဃိသတးန့ၣ် ပကကွၢ်စၢ်ဝဲတစဲးမ့ၢ်နီၤ. ဒီးအဝဲန့ၣ် Assembly န့ၣ်နီၤ တၢ်အိၣ်ဖှိၣ်န့ၣ် ဘၣ်တၢ်အိးထီၣ်လၢ UN အနဲၣ်ရွဲၣ်လၢအမ့ၢ်ဒၣ် အဝဲန့ၣ် နဲၣ်ရွဲၣ်ခိၣ်ကျၢၢ်လၢအမ့ၢ်ဒၣ် General Antonio Guterres နီၤ, Antonio Guterres နီၤ, ဒီး အဝဲဟ့ၣ်ပလီၢ်ဝဲဒၣ်တရူးကီၢ်ဒီးအမဲရကၤနီၤ, တဲဝဲဒၣ် we must do everything to avoid a new Cold War မ့ၢ်နီၤ, တဲဒၣ် ပကဘၣ်မၤတၢ် ခဲလၢာ်ခဲဆ့မ့ၢ်နီၤ, လၢအဂ့ၤကတၢၢ်ဒ်သိး ပကဟးဆှဲးဝဲဒၣ် တၢ်ဒုးခုၣ်မ့ၢ်နီၤ, တၢ်ဒုးခုၣ်နီၤ, ဒီးတဲဝဲဒၣ်လၢနီၤ ခဲခဲအံၤန့ၣ်မ့ၢ်နီၤ ပလဲၤဝဲဒၣ်ကျဲလၢအလီၤပျံၤမ့ၢ်နီၤ, ဒီးတဲဝဲဒၣ်လၢပဟီၣ်ခိၣ်ဖျၢၣ်အံၤန့ၣ်နီၤ အဝဲန့ၣ် ပတအဲၣ်ဒိးဝဲဒၣ်လၢနီၤ မုၢ်ကျိၤဝဲၤကွာ်သ့ၣ်တဖၣ်မ့ၢ်ဂ့ၤ လီၤဖးဝဲဒၣ်လၢ ထံကီၢ်ခံဘ့ၣ်ဘၣ် ထံကီၢ်ခံဘ့ၣ်အံၤဘၣ်အဃိဘၣ်မ့ၢ်နီၤ, ဒ်သိး အဝဲန့ၣ် ကီၢ်အမဲရကၤဒီးတရူးကီၢ် ဘၣ်မနုၤဃိလဲၣ် တရူးကီၢ်န့ၣ် အဲၣ်ဒိးဒိၣ်စိဝဲဒၣ်လၢမုၢ်ကျိၤဝဲၤကွာ်တပၤနီၤ, လၢထံကီၢ်အဘ့ၣ်န့ၣ် အဝဲသ့ၣ်ဆါတၢ်ဖိတၢ်လံၤသ့ၣ်ဒီး ဒုးအိၣ်ထီၣ်မုၢ်ကျိၤဝဲၤကွာ်ဒီးဖီၣ်လိာ်စုဒီးထံကီၢ်အဂၤအါမးမ့ၢ်နီၤ, အဃိသတးန့ၣ်နီၤ UN အဝဲန့ၣ်အနဲၣ်ရွဲၣ်အီၤဒ်န့ၣ် ဟ့ၣ်ပလီၢ်ဝဲဒၣ်ဒ်သိးအဝဲန့ၣ်ဟီၣ်ခိၣ်ဖျၢၣ်နီၤ မုၢ်ကျိၤဝဲၤကွာ်သ့ၣ်တဖၣ်သုတလီၤဖးတဂ့ၤနီၤ, ဒီးတဲဝဲဒၣ်မ့ၢ်နီၤ လၢဖဲအံၤန့ၣ်မ့ၢ်နီၤ တၢ်လီၢ်တအိၣ်လၢၤဝဲဒၣ်လၢပကဘၣ်ကွၢ်လီၤထဲပကစၢ်ဂီၢ်ဘၣ်မ့ၢ်နီၤ, တဲဝဲဒၣ်လၢနီၤ ပကဘၣ်မၤသကိးတၢ်ကိးဂၤဒဲးနီၤ ဒ်သိးပဒုးဝဲဒၣ်တၢ်ဆါဝဲအံၤကန့ၢ်အဂီၢ်နီၤ, ဒီးအဝဲန့ၣ်ပှၤလၢအခိၣ်နၢ်လၢအကတိၤလီၤတၢ်အကျါနီၤ အဝဲန့ၣ် French အဝဲန့ၣ် French president မ့ၢ်နီၤ, French president လၢအမ့ၢ်ဝဲဒၣ် Emmanuel Macron နီၤ, Macron နီၤ တဲစ့ၢ်ကီးဝဲဒၣ်နီၤ ဟီၣ်ခိၣ်ဖျၢၣ်အခါဆူညါမ့ၢ်နီၤ ပကဘၣ်လၢအခါဆူညါန့ၣ်မ့ၢ်နီၤ ကီၢ်အမဲရကၤဒီးတရူးကီၢ်န့ၣ် ကဘၣ်မၤလီၤစှၤဝဲဒၣ် အဝဲသ့ၣ်အတၢ်ဖ့ၣ်ဆၢမ့ၢ်နီၤ အတၢ်ထံၣ်တလီၤပလိာ်သ့ၣ် အတၢ်အ့ၣ်လိာ်ဝးလိာ်သးသ့ၣ် ကဘၣ်မၤလီၤစှၤဝဲမ့ၢ်နီၤ, ဒီး မ့မ့ၢ်ဝဲဒၣ်လၢ Russia အဝဲန့ၣ်အကီၢ်ခိၣ် Vladimir Putin အီၤဒ်န့ၣ်နီၤ အဝဲတဲဝဲဒၣ်လၢနီၤ conference ဝဲအံၤမ့ၢ်ဝံၤန့ၣ်မ့ၢ်နီၤ တၢ်အိၣ်ဖှိၣ်လၢ UN Assembly မ့ၢ်ဝံၤန့ၣ် အဝဲအဲၣ်ဒိးကိးဝဲဒၣ် အဝဲန့ၣ် conference တခါမ့ၢ်နီၤ အဲၣ်ဒိးကိးဝဲဒၣ် online တၢ်အိၣ်ဖှိၣ်တခါလၢ ကကတိၤသကိးဘၣ်ဃးဝဲဒၣ်လၢနီၤ ဟီၣ်ခိၣ်ထံကီၢ်သ့ၣ်တဖၣ်န့ၣ် ကမၤသကိးတၢ်ဒီးကဒုးအိၣ်ထီၣ်ဝဲဒၣ် vaccine မ့ၢ်နီၤ အဝဲန့ၣ် ကသံၣ်ဒီသဒၢဝဲဒၣ်လၢ COVID အဝဲန့ၣ် coronavirus တၢ်ဆါဃၢၤအဂီၢ်နီၤ, ဒီးမ့မ့ၢ်ဝဲဒၣ်လၢ Brazil အ president နီၤ Brazil အကီၢ်ခိၣ် Jair Bolsonaro အီၤဒ်န့ၣ်နီၤ အဝဲဂ့ၢ်လိာ်ဝဲဒၣ်နီၤ တၢ်ဒုၣ်ဒွဲၣ်ဝဲဒၣ်ထံကီၢ်ဘၣ်ဃးဝဲဒၣ်လၢ တၢ်မၤဟးဂီၤဝဲဒၣ်ခိၣ်ဃၢၤန့ဆၢၣ်သ့ၣ်တဖၣ်မ့ၢ်နီၤ, ဘၣ်မနုၤဃိလဲၣ်ခဲအံၤန့ၣ်နီၤ အဝဲန့ၣ် Brazil ထံကီၢ်လၢ Amazon အဝဲန့ၣ် သ့ၣ်ပှၢ်အိၣ်တၢ်လီၢ်န့ၣ်နီၤ မ့ၣ်အူအီၣ်တၢ်သ့ၣ်အါထီၣ်မ့ၢ်နီၤ, အဃိသတးန့ၣ် တၢ်ပာ်ဒ့ၣ်ပာ်ကမၣ်လၢအဝဲတကတဲာ်ကတီၤဝဲဒၣ်သ့ၣ်ပှၢ်ဘၣ်နီၤ, ပျဲဝဲဒၣ်ဒ်သိးပှၤမၤသ့ၣ်သ့ၣ် ပျဲဝဲဒၣ်ပှၤခူလၢာ်ခူလ့သ့ၣ်တဖၣ်နုာ်လီၤမၤဟးဂီၤဒၣ်မ့ၢ်နီၤ, အဃိသတးန့ၣ်ဒီး တၢ်ပာ်ဒ့ၣ်ပာ်ကမၣ်အီၤန့ၣ် အဝဲဂ့ၢ်လိာ်ဝဲနီၤ, ဒီးမ့မ့ၢ်ဒၣ် Turkish မ့ၢ်နီၤ, တူရကံနီၤ, Turkish အ president Recep Tayyip Erdogan ဒီးအဝဲ အဝဲအီၤဒ်န့ၣ်နီၤ ဃ့ထီၣ်ဝဲဒၣ်လၢနီၤ အဝဲန့ၣ် Greece နီၤ ကီၢ် Hellenic ဒီးအဝဲန့ၣ် Mediterranean နီၤ ကအိၣ်ဝဲဒၣ်ဒီးတၢ်ကတိၤဘၣ်ဃးဝဲဒၣ်လၢ energy source နီၤ. ဘၣ်မနုၤဃိလဲၣ် ထံကီၢ်ခံဘ့ၣ် တၢ်ဘၣ်ဂံာ်ဂူာ်အိၣ်ဝဲဒၣ်လၢအဝဲန့ၣ် ယဆိကမိၣ်ရ့ၣ်နီၣ်သိတၢ်ဂ့ၢ်မ့ၢ်နီၤ energy source အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်သ့ၣ်တဖၣ်လၢတနံၤညါအံၤ ဖဲလၢအဝဲန့ၣ် UN မၤဝဲဒၣ်တၢ်အိၣ်ဖှိၣ်နီၤ တၢ်အိၣ်ဖှိၣ်ကလုာ်ကလုာ်လၢတနံၤတဘျီတၢ်အိၣ်ဖှိၣ်ကလုာ်ကလုာ်လၢ New York အဝဲန့ၣ်တၢ်ကစီၣ်အဂ့ၢ်အကျိၤတဖၣ်န့ၣ်လီၤ. ဒီးခဲအံၤပကစးလဲၤဝဲဒၣ်တၢ်ကစီၣ်ဆူညါတခါမ့ၢ်နီၤ. တၢ်ကစီၣ်ဆူညါတခါန့ၣ် ဘၣ်ဃးဝဲဒၣ်လၢတၢ်ဖီၣ်န့ၢ်ဝဲဒၣ်ပှၤတဂၤလၢအဒိးကိးလီၤသးလၢကစၢ်ခရံာ်မ့ၢ်နီၤ လၢအဝဲန့ၣ် ကီၢ် Russia ပူၤအဂ့ၢ်အဃိသတးန့ၣ် အိၣ်ခိးဒိကနၣ်တက့ၢ်နီၤ. ဒီးသုမ့ၢ်ကဲပှၤကွၢ် channel ဆိကတၢၢ်န့ၣ် သးပ့ၤနီၣ် subscribe လၢ video ဖီလာ်တဂ့ၤ ယၤ thumbs up ဒီးကွဲးလီၤစ့ၢ်ကီးဒၣ်သု comment န့ၣ်တက့ၢ်နီၤ. ဒီးအိၣ်ခိးဒိကနၣ်စ့ၢ်ကီးတၢ်ကစီၣ်လီၤထူန့ၢ်သးဆူညါတခါမ့ၢ်နီၤ.